ကဲ ဂီၤလၢအဂ့ၤ တမူတကိးပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး, တမူတကိးသ့ၣ်ဧၢ, တၢ်တကိးညါအံၤ အိၣ်ဒီးတၢ်ကစီၣ်တခါ, ယဟံးန့ၢ်ဝဲဒၣ်လၢ ข่าวสดออนไลน์ အတၢ်ကစီၣ် အဝဲပာ်ဖျါထီၣ်ဝဲဒၣ်, တဲဝဲဒၣ် page အိၣ်ဝဲဒၣ်တခါလၢအမ့ၢ်ဝဲဒၣ် อยากดัง เดี๋ยวจัดให้ Return พัดเจ็ด အဝဲပာ်ဖျါထီၣ်ဝဲဒၣ်တၢ်ဖိသၣ်တဂၤန့ၣ်အဂီၢ်, ဒီးတၢ်ဖိသၣ်တဂၤန့ၣ် အဝဲပာ်ဖျါထီၣ်ဝဲဒၣ်အတၢ်ဂ့ၢ်တၢ်ကျိၤ တၢ်လၢအဘၣ်သဂၢၢ်ဘၣ်ဝဲဒၣ် ဘၣ်ဃးဒီးလၢသီခါအိၣ်ဝဲဒၣ်တပၤအတၢ်မၤဒၢၣ်အီၤ, မၢဝဲဒၣ်တၢ်အီၣ်ဝဲဒၣ် မီၤထူအ့ၣ်တထံန့ၣ် ကျဲကျီၢ်ဝဲဒၣ်န့ၣ်မး, မၢဝဲဒၣ်အအီၣ်, ဒီးတၢ်ဂ့ၢ်တၢ်ကျိၤတခါန့ၣ် ကဲထီၣ်သးလၢဖၠါတဖျၢၣ် လၢ อำเภอเมือง လၢ นนทบุรี, ဖၠါတဖျၢၣ်န့ၣ် တၢ်ကစီၣ်န့ၣ် တဲဝဲဒၣ် เป็นวัดดัง မ့ၢ်ဖၠါတဖျၢၣ်လၢအိၣ်ဒီးအမံၤအသၣ်, ပှၤသ့ၣ်ညါဝဲဒၣ်ထံကီၢ်လီၤန့ၣ် မ့ၢ်ကိးထီၣ်န့ၣ် တုၤလၢတၢ်ဂ့ၢ်တၢ်ကျိၤတခါန့ၣ် ဖျါထီၣ်ဝဲဒၣ်လၢ social media အပူၤဘျီဒုဒီး ပှၤမၤတၢ်ကစီၣ် ผู้สื่อข่าวเดินทางไปที่หมู่บ้านแห่งหนึ่ง ในอำเภอนนทบุรี พบนางสาวแพรว ပှၤမၤတၢ်ကစီၣ်သ့ၣ်တဖၣ်န့ၣ် လဲၤလီၤဝဲဒၣ်လၢသဝီတဖျၢၣ်လၢအအိၣ်ဝဲဒၣ်လၢ อำเภอเมืองนนทบุรี ထံၣ်လီၤဝဲဒၣ်အသးဒီး นางสาวแพรว အအိၣ်ဝဲဒၣ်အနံၣ်န့ၣ် 30 နီၤ, တၢ်ပိာ်မုၣ်တဂၤန့ၣ် အဝဲမ့ၢ်ဝဲဒၣ်တၢ်ဖိသၣ်အနံၣ် 10 တဂၤန့ၣ်အမိၢ်, တၢ်ဖိသၣ်တဂၤန့ၣ် ဒ်သိးလၢယတဲလၢအခီၣ်ထံးန့ၣ်လီၤ. အဝဲမ့ၢ်ပှၤတဂၤလၢသီခါမၤဒၢၣ်အီၤ ဝံၤဘျီန့ၣ် ပှၤမၤတၢ်ကစီၣ်သ့ၣ်တဖၣ်န့ၣ်ဒီး သံဒိးသံကွၢ်ဝဲဒၣ်တၢ်ဖိသၣ်တဂၤန့ၣ်အမိၢ်, ဘၣ်ဃးဒီးလၢတၢ်ဂ့ၢ်တၢ်ကျိၤတခါအံၤ, ဒီး นางสาวแพรว န့ၣ် အဝဲတဲဝဲဒၣ်လၢ သးဖိခွါတဂၤန့ၣ် အတၢ်လဲၤအိၣ်ဝဲဒၣ်လၢဖၠါတဖျၢၣ်န့ၣ်ဒီး န့ၢ်ဝဲဒၣ်တနံၣ်ဘျဲၣ်လံ และถูกทำร้ายมาตลอด ပှၤမၤဒၢၣ်သးဖိထီဘိလီၤ. အပူၤကွံာ်န့ၣ် သးတသ့ၣ်ညါဘၣ်, သးတကျၢၤတၢ်နီတမံၤဘၣ်. ဖဲလါထီၣ် 6 သီဖဲအပူၤကွံာ်န့ၣ်ဒီး ပှၤလဲၤထံၣ်ချုးဝဲဒၣ်, ဒီးဟဲက့ၤတဲပၠးဘၣ်သးတဲဝဲဒၣ် လၢနဖိန့ၣ် ပှၤမၤဒၢၣ်နတၢ်, ပှၤမၤဒၢၣ်အီၤလၢဖၠါန့ၣ်လီၤ. ခီဖျိလၢမတၤဒုဃိလဲၣ် ပှၤတဲဝဲဒၣ်လၢနဖိခွါန့ၣ် အလဲၤအီခူသူၣ်မီၤထူ, ဝံၤလီၤန့ၣ်ဒီး သီခါလဲၤထံၣ်ချုးဝဲဒၣ်, ဝံၤလီၤန့ၣ် တၢ်ကစီၣ်န့ၣ်တဲကဒီးဝဲဒၣ် จึงถูกพระรูปดังกล่าวดึงหู တုၤလၢသီခါတဂၤန့ၣ် လဲၤထံၣ်ဝဲဒၣ်ဖိသၣ်အနံၣ် 10 တဂၤန့ၣ် အီမီၤထူန့ၣ်ဒီး လဲၤဝံၤဝဲဒၣ်အနၢ်, ဝံၤလီၤန့ၣ်ဒီး ဒဲဝဲဒၣ်အနါဒ့န့ၣ်, တၢ်ကစီၣ်န့ၣ်တဲဝဲဒၣ် ဒဲဝဲဒၣ်ဆူၣ်တလၢ တုၤလၢတၢ်ဖိသၣ်တဂၤန့ၣ် အနါဒ့အသွံၣ်န့ၣ်လီၤဝဲဒၣ်, ဝံၤလီၤန့ၣ် တၢ်ကစီၣ်န့ၣ်တဲကဒီးဝဲဒၣ်လၢ မၢတၢ်ဖိသၣ်တဂၤန့ၣ် အီမီၤထူလွံၢ်ဘိ, တိခိၣ်တဘိန့ၣ် တဲဝဲဒၣ် မ့ၢ်အီန့ၣ်ယါ တလိၣ်မၤထီၣ်တၢ်ခုၣ်လၢကိာ်ပူၤဘၣ်, မၢမၤထီၣ်အခုၣ်လၢနါဒ့ပူၤတဲဝဲဒၣ်, ဝံၤလီၤန့ၣ်ဒီး ခံဘိတဘိန့ၣ် မၢဝဲဒၣ်တၢ်ဖိသၣ်တဂၤန့ၣ် အီမီၤထူ, တုၤလၢကၠူထီၣ်ဝဲဒၣ်ဝံၤလီၤန့ၣ်ဒီး တဲဝဲဒၣ်ပျၢ်ထီၣ်တၢ်ခုၣ်တဂ့ၤနီၤ, မၢဝဲဒၣ်တၢ်ဖိသၣ်တဂၤန့ၣ် ပံးနါဒ့ဒီးပံးထးခိၣ်, ပျၢ်ထီၣ်တၢ်ခုၣ်နီတစဲးတဂ့ၤ တမ့ၢ်ပျၢ်ထီၣ်မီၤထူခုၣ်န့ၣ် တၢ်ကမၤဒၢၣ်နၤ, ဝံၤလီၤန့ၣ်ဒီး တၢ်ကစီၣ်န့ၣ်တဲကဒီးဝဲဒၣ် အဝဲဒၣ် လၢလီၢ်ခံကတၢၢ်တဘိန့ၣ်မး တၢ်ကစီၣ်န့ၣ်တဲဝဲဒၣ်လၢလီၢ်ခံကတၢၢ်တဘိန့ၣ်ဒီး ได้เอาบุหรี่ผสมละลายกับน้ำแล้วบังคับให้ลูกชายดื่ม ဝံၤလီၤန့ၣ်ဒီး ပှၤတဲပၠးဘၣ်သးလၢတဲဝဲဒၣ် မီၤထူလၢခံကတၢၢ်တဘိန့ၣ်ဒီး သီခါတဂၤန့ၣ် အဝဲကျဲကျီၢ်ဃုာ်ဝဲဒၣ်တထံ, ဝံၤလီၤန့ၣ်ဒီး မၢဝဲဒၣ်သးဖိန့ၣ်အီ, တဲဝဲဒၣ်ဘူးအီၤထီၣ်တဂ့ၤနီၤ တမ့ၢ်ဘူးအီၤထီၣ်န့ၣ် သးကမၤဒၢၣ်နၤဒံး ပှၤတမူတကိးသ့ၣ်သီခါတဂၤလီၤပျံၤကဲမတၤလဲၣ်ဒီး จากนั้นพระได้เตะเข้าที่หน้าอกสามครั้ง ဝံၤလီၤန့ၣ်ဒီး သီခါတဂၤန့ၣ်ဒီး အဝဲတဲဝဲသံဝဲတၢ်ဖိသၣ်တဂၤသးနါပှၢ်န့ၣ် သၢထံၣ်တမူတကိးသ့ၣ် ဝံၤလီၤန့ၣ်ဒီး ใช้มือสองข้างตบบ้องหูพร้อมกัน သူဝဲဒၣ်စုခံပၤန့ၣ်မး ဒၣ်ကြဲးဝဲဒၣ်အနၢ်န့ၣ် တဘျီဃီန့ၣ် အဝဲန့ၣ်လိၣ်တဲဘၣ် နကဘၣ်သီၣ်ကွံာ်န့ၣ်နီၤ တမူတကိးသ့ၣ် ဒီးတၢ်ဖိသၣ်တဂၤန့ၣ်ဒီး ဂုာ်ကျဲးစၢးလၢကဘၣ်လီၤဝဲဒၣ်သီခါတဂၤန့ၣ်မး သးတမၤလၢၤဘၣ် သးတအီမီၤထူလၢၤဘၣ်. ဘၣ်ဆၣ်သနာ်က့သီခါတဂၤန့ၣ် တပတုာ်ဘၣ် တၢ်မၤဒၢၣ်အီၤလဲၤလိၤလီၤ. ဒီးသီခါတဂၤန့ၣ် တဲဝဲဒၣ် သးကမၤဒၢၣ်နၤတုၤလၢနခိၣ်နူာ်ဟးဂီၤမး နကဲထီၣ်က့ၤပှၤတပံၤဘၣ်န့ၣ်. ဒီး นางสาวแพรว န့ၣ်ဒီး တဲကဒီးဝဲဒၣ်လၢ ဘၣ်မတၤဒုဃိလဲၣ် လၢသးဖိန့ၣ် ဘၣ်လဲၤအိၣ်လၢဖၠါတဖျၢၣ်န့ၣ် ခီဖျိလၢ အမ့ၢ်လဲၤအိၣ်ဒၣ်လၢဖၠါဒီး အဝဲကအိၣ်ဘူးဒီးကၠိအလီၢ်က့ၤ ဒီးလၢမုၢ်ဟါလီၤန့ၣ်ဒီး အဝဲကဟဲက့ၤမၤလိဘၣ်တၢ်လၢသီခါဖၠါ ဘၣ်ဃးဒီးလၢတၢ်ဘူၣ်တၢ်ဘါတကပၤ အဖိန့ၣ် တဲဝဲဒၣ်သးဖိန့ၣ် နီၢ်ကီၢ်န့ၣ် ကဘၣ်ထီၣ်လွံၢ်တီၤလံ ဘၣ်ဆၣ်သနာ်က့မ့ၢ်ပှၤတဂၤလၢခိၣ်နူာ်တလဲၤဘၣ် လီၤတဲာ်ဝ့ၢ်ဝီၤလဲၤလူၤန့ၣ် ခဲခဲန့ၣ် အိၣ်ခံတီၤဒံးလီၤ. ตนไม่รู้จักพระที่ทำร้ายลูกตนเป็นการส่วนตัว သးတသ့ၣ်ညါသီခါတဂၤအံၤန့ၣ် လီၤတံၢ်လီၤဆဲးဘၣ်. ဘၣ်ဆၣ်သနာ်က့သးသ့ၣ်ညါလၢ သးဖိခွါန့ၣ် ဒုးပှၤမၤဒၢၣ်သးတၢ်ထီဘိလီၤ တမူတကိးသ့ၣ် ဘၣ်ကိးမုၢ်နံၤလီၤ. မၤတၢ်ကမၣ်တစဲးတမှဲးဖိနာ်က့ ပှၤထူတံၢ်ခဲလၢာ်လီၤ. ဒီးသးဖိန့ၣ်ဒီးတၢ်အဝဲတဟဲကတဲပၠးဘၣ်သးနီတစဲးဘၣ်လၢဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ จนตนไปแจ้งความ လဲၤတၢၣ်ဝဲဒၣ်လၢပၢၤကီၢ်အအိၣ်ဖဲလါထီၣ်အသီ 10 ဖဲအပူၤကွံာ်န့ၣ်, ဘၣ်ဆၣ်သနာ်က့ လၢသီခါတကပၤန့ၣ်ဒီး အဝဲ မၢဝဲဒၣ်ပှၤကညီမး, မၢလဲၤမၤပျံၤမၤဖုးလဲၤတဲ ဆံးအ့ၣ်ဝဲဒၣ်ပၢၤကီၢ်သ့ၣ်တဖၣ်န့ၣ်, ဒီးတကးဒံးဘၣ်တၢ်ပိာ်မုၣ်တဂၤန့ၣ် တဲဝဲဒၣ်ပှၤအိၣ်ဝဲဒၣ်တနီၤနီၤ ဟဲဒူဟဲကိးဃါသးလၢသးဒၢးမဲာ်ညါန့ၣ်, ဒီးတဲဝဲဒၣ်ဖဲတၢ်တနံၤန့ၣ်ဒီး ဘၣ်ဝဲဖဲအနၣ်ရံၣ် 10 လၢမုၢ်နၤခီ ဘူးထီၣ်လၢဖးဖီမုၢ်လၢန့ၣ်တကပၤန့ၣ် တၢ်မုၣ်ပှၢ်အိၣ်ဝဲဒၣ်တဂၤ ဟဲဆၢထၢၣ်ဝဲဒၣ်လၢသးဒၢးမဲာ်ညါန့ၣ် ဟဲကိးဃါဝဲဒၣ်ဟါဟါဟါန့ၣ်, တဝဲန့ၣ်သးန့ၣ်တဆိကမိၣ်တၢ်နီတမံၤဘၣ်. ဒီးလၢခံန့ၣ် အဝဲဟဲဝံၤလီၤတဲဝဲဒၣ် နတလိၣ်လဲၤတၢၣ်သီခါတဂၤန့ၣ်လၢၤဘၣ်. ဝံၤဒီးန့ၣ် ယကဟ့ၣ်လီၤနၤစ့ 150,000, ဝံၤဘျီန့ၣ်ဒီး ပကတဲယၤလဲၣ်, တၢ်ပိာ်မုၣ်တဂၤဒုး အတၢ်လိၤဘၣ်နၢ်မး, တလဲၤတၢၣ်နၤလၢပၢၤကီၢ်လၢၤဘၣ်, ဘၣ်ဆၣ်သနာ်က့ဟီဒီး နဘၣ်ဟ့ၣ်ယၤစ့ 150,000 မး, ဘၣ်ဆၣ်သနာ်က့ဒီး အသုးန့ၣ် ကထံၣ်လိာ်သးလၢ 18 သီ လၢဖဲအဆိဖဲအချ့န့ၣ်, ဘၣ်ဆၣ်သနာ်က့ တၢ်မုၣ်ပှၢ်တဂၤန့ၣ် တၢ်ဟဲဒူသးကိးမုၢ်နံၤကိးမုၢ်နံၤလီၤ, အသးအိၣ်ခိးတကဲလၢၤဘၣ် တဲဝဲဒၣ်, အသးအိၣ်ခိးတကဲလၢၤဘၣ်, ဒီးသးကမၤတုၤလၢသီခါတပၤန့ၣ် ဘၣ်လီၤလၢဃိာ်ပူၤလီၤ. ပှၤတမူတကိးသ့ၣ်, တၢ်လၢပကဲသီခါန့ၣ် ပကတဲယၤလဲၣ်, ပှၤပာ်နၤလၢသရၣ်က့, ပတဲတၢ်ဒိဖိသၣ်လၢနလဲၤထံၣ်ချုးအီၤ အဝဲဘၣ်ဖဲအအီခူသူၣ်မီၤထူအခါန့ၣ်ဒီး နီၢ်ကီၢ်န့ၣ် နသိၣ်က့ၤသီက့ၤသ့မး လၢတၢ်စံးတၢ်ကတိၤ လၢတၢ်ဒုးနဲၣ်အီၤကျဲလၢအဘၣ် ဘၣ်ဆၣ်သနာ်က့ နမၤတၢ်တခါအံၤ တ okay ဘၣ်, နလဲၤဒဲဝဲနၢ် နတၢ်အဲၣ်ဝဲသးနါပှၢ် နမၢပှၤအီမီၤထူ တကးဒံးဘၣ် မၢယၤအီယၤမီၤထူအ့ၣ်တထံန့ၣ် မ့ၢ်တၢ်က့ၤဧါ, အဝဲလၢ အတ okay ဘၣ်မးတၢ်တခါန့ၣ် ကဲသီခါဒီး ကြၢးလၢကသိၣ်လိဖိသၣ်လၢအဝဲဒၣ်လၢတၢ်မုာ်တၢ်ခုၣ်တကပၤ, okay အဝဲန့ၣ်မ့ၢ်တၢ်ကစီၣ်လၢကဲထီၣ်သးလၢ နွံထဘူရံ ကဲတၢ်ကစီၣ် drama တခါလၢခဲခဲအံၤန့ၣ် ပှၤအါဒံအါဂၤတူၢ်ဝဲဒၣ်တန့ၢ်ဘၣ်, okay တၢ်ဘျုး.